လံာ်စီဆှံတတီၤ ဒ်ပသရၣ်ဒိၣ်လၢကဟ့ၣ်ပှၤတၢ်ကစီၣ်ဃုထၢဘၣ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 78 အဆၢဖိ 1 တုၤလၢ 4, ထါစံးထီၣ်ပတြၢၤ 78 အဆၢဖိ 1 တုၤလၢ 4. ကနၣ်ယတၢ်သိၣ်တၢ်သီ ယပှၤဂီၢ်မုၢ်သ့ၣ်ဧၢ, ဒိကနၣ်ယထးခိၣ်အတၢ်ကတိၤန့ၣ်တက့ၢ်. ယကအဲၣ်ထီၣ်ယထးခိၣ်လၢတၢ်ကတိၤဒိ, ယကစံၣ်တဲၤတဲလီၤတၢ်ကတိၤခူသူၣ်လၢပျၢၤ, လၢပနၢ်ဟူတ့ၢ်, ဒီးသ့ၣ်ညါ, ဒီးပပာ်စံးဘၣ်တဲဘၣ်ပှၤလီၤ. ပတပာ်တဒၢအီၤလၢအဖိတဖၣ်ဘၣ်. ပကစံၣ်တဲၤတဲလီၤပှၤလၢခံတစိၤ လၢယွၤအတၢ်စံးထီၣ်ပတြၢၤ, ဒီးအဂံၢ်ဘါ, ဒီးအတၢ်မၤလီၤလးလၢအမၤဝဲတဖၣ်န့ၣ်လီၤ. နံၤလၢအဂ့ၤလီၤ. တၢ်ဘျုးဒိၣ်မးလီၤ. ကစၢ်ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. ကစၢ်ယွၤဟ့ၣ်ဒံးပှၤမုၢ်နံၤဃံလၤ, မုၢ်နံၤအသီအသီ လၢပကအိၣ်မူဒီး စံးထီၣ်ပတြၢၤမၤလၤကပီၤဘၣ်အီၤ ဘူၣ်ထီၣ်ဘါထီၣ်အီၤအဃိဒီး, ပစံးဘျုးကစၢ်ယွၤဒိၣ်မးစ့ၢ်ကီးန့ၣ်လီၤ. ဒ်ပှၤဖးဖျါထီၣ်လံာ်စီဆှံ ဖးဖျါထီၣ်တ့ၢ်လံဝဲအသိး, စံးထီၣ်ပတြၢၤအယုၢ် 78, 78 အဆၢဖိ 1 တုၤလၢ 4, အဝဲန့ၣ်မ့ၢ်ဝဲဒၣ်စီၤအၤစး, အဝဲဒၣ်အတၢ်သိၣ်လိသီလိအဖိသ့ၣ်တဖၣ်, ဒီးမ့ၢ်စ့ၢ်ကီးကစၢ်ယွၤအကလုၢ်ကထါလၢသိၣ်လိသီလိပှၤ, လၢယွၤအပှၤဂီၢ်မုၢ်သ့ၣ်တဖၣ်, ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ကစၢ်ယွၤအစုတၢ်ဘၣ်တ့သ့ၣ်တဖၣ် ကိးဒံနီၢ်ဂၤဒဲးအသိးဒီး, ပကဆိကမိၣ်သကိး ကစၢ်ယွၤအကလုၢ်ကထါတၢ်ဂ့ၢ်အခိၣ်တီလၢစံးဘၣ်ပှၤ, ယွၤလုၢ်ယွၤထါစံးပာ်တ့ၢ်, မိၢ်ပၢ်ဖံဖုဟ့ၣ်ခီတ့ၢ်. ယွၤလုၢ်ယွၤထါစံးပာ်တ့ၢ်, မိၢ်ပၢ်ဖံဖုဟ့ၣ်ခီတ့ၢ်. ပဖဲပဖးဘၣ်လံာ်စီဆှံတဘျီလၢ်လၢ်န့ၣ်န့ၣ် ယနာ်လၢပဝဲကိးဒံနီၢ်ဂၤဒဲး ပကဒိးန့ၢ်နီၢ်သး အတၢ်ဂံၢ်တၢ်ဘါဒၣ်ဝဲ တဂၤဒၣ်ဝဲစုာ်စုာ်စ့ၢ်ကီးန့ၣ် ပသမၢလီၤတအိၣ်ဘၣ်. ဒ်န့ၣ်အသိး ဖဲကစၢ်ယွၤအကလုၢ်ကထါပဖးဘၣ်အီၤ တဘျီလၢ်လၢ် တဆၢဘၣ်တဆၢန့ၣ် ကစၢ်ယွၤကွဲးအီၤလၢအသးစီဆှံ လၢပဝဲကိးဒံနီၢ်ဂၤဒဲးပဂီၢ်အဃိဒီး ပဒိးန့ၢ်စ့ၢ်ကီးတၢ်ဂံၢ်တၢ်ဘါအသိး, လံာ်စံးထီၣ်ပတြၢၤ ဖဲပဖးအီၤ အဆၢဒိၣ်ဝဲဒၣ် 1 တုၤလၢ 150, ဘၣ်တၢ်နီၤဖးလီၤအီၤယဲၢ်ကတြူာ်, အယုၢ် 1 တုၤလၢအယုၢ် 41 န့ၣ်န့ၣ် မ့ၢ်တကတြူာ်, အယုၢ် 42 တုၤလၢ 72 န့ၣ် မ့ၢ်ခံကတြူာ်တကတြူာ်, အယုၢ် 73 တုၤလၢ 89 န့ၣ် သၢကတြူာ်တကတြူာ်, အယုၢ် 90 တုၤလၢ 106 န့ၣ် လွံၢ်ကတြူာ်တကတြူာ်, အယုၢ် 107 တုၤလၢ 150 န့ၣ် မ့ၢ်ယဲၢ်ကတြူာ်တကတြူာ်, လံာ်စီဆှံလၢပှၤဖးဖျါထီၣ်ဖဲမုၢ်ကၢၢ်န့ၣ် မ့ၢ်ဝဲဒၣ်သၢကတြူာ်တကတြူာ်, အဝဲန့ၣ်မ့ၢ်ဝဲဒၣ် လံာ်ကစၢ်ယွၤအကလုၢ်ကထါ လၢစံးပာ်တ့ၢ်ဝဲဒၣ်ပှၤ လၢမိၢ်ပၢ်ဖံဖုလၢပျၢၤ, စးထီၣ်လၢစီၤမိၤၡ့ အတၢ်ကွဲးတဆီတဆီ တုၤလၢစီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးတုၤလၢစီၤအၤစး, အဝဲဒၣ်သိၣ်လီၤသီလီၤအဖိသ့ၣ်တဖၣ်, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ကတိၤလၢစံးဝဲဒၣ် တၢ်ကတိၤခူသူၣ်လၢပျၢၤ, ဝဲဒုးပတနၢ်ဟူဘူး ဘၣ်ဆၣ်ဖဲပဖးဘၣ်လံာ်စီဆှံဒီး ပသ့ၣ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်လီၤလး, ကစၢ်ယွၤအတၢ်လီၤလးအဃိဒီး သိၣ်လိဝဲဒၣ်ပှၤလၢပကဘၣ်ဟ့ၣ်ခီဟ့ၣ်နီၤဝဲဒၣ်, ဒ်န့ၣ်အသိးပကဘၣ်စံးထီၣ်ပတြၢၤ ကစၢ်ယွၤအမံၤစ့ၢ်ကီးန့ၣ်လီၤ. ပတၢ်လဲၤခီဖျိ လီၤဂာ်ဒီးစ့ၢ်ကီးဒီးပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤခီဖျိန့ၣ် ပစံးသ့စ့ၢ်ကီးန့ၣ်လီၤ. တၢ်လဲၤခီဖျိန့ၣ် ပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်ဒီးဆၢကတီၢ်ခဲအံၤန့ၣ် သိအပှ့ၤထီၣ်, တၢ်အပှ့ၤတၢ်ကျံၤသ့ၣ်တဖၣ်တီၣ်ထီၣ်, တၢ်ကိၢ်တၢ်ကိးတၢ်ကး လၢအမ့ၢ်တၢ်ကိၢ်တၢ်ဂီၤ, တၢ်မၢကိၢ်မၢကး လၢအမ့ၢ်တၢ်မၢဆူၣ်ပှၤဘၣ်ခၢးတဘၣ်ခၢး, အဃိဒီး ပကဘၣ် ဆၢကတီၢ်ခဲအံၤ ပဘၣ်မၤပဒိၣ်အက့ဧိၤကၤဧိၤ, ပဘၣ်ဟ့ၣ်တၢ်အခိတၢ်အသွဲ လၢခိသ့ၣ်တဖၣ်န့ၣ် ပဘၣ်ဟ့ၣ်တဟံၣ်တဟံၣ်န့ၣ် လၢအကလး မ့ၢ် 25,000 ဂၤ စံးစံးအါလဲၣ်နီၤ, ဝဲဒုးပအိၣ်ဒုးန့ၣ် ပဘၣ်ဘျုးဘၣ်ဖှိၣ်စ့ၢ်ကီးဒံး, ပတဘၣ်ဟ့ၣ်တၢ်အခိတၢ်အသွဲထဲတန့ၣ်ညါဒံးဘၣ်. အဃိဒီး တၢ်ဟ့ၣ်တၢ်အသွဲလၢ တၢ်တပာ်ကၤပာ်ကဲဝဲဒၣ် ပှၤဂီၢ်မုၢ်သ့ၣ်တဖၣ်, ယွၤအစုတၢ်ဘၣ်တ့သ့ၣ်တဖၣ်, အဃိဒီးပသ့ၣ်ညါလၢယွၤမၤစၢၤပှၤသ့ဝဲဒၣ်, ပနၢ်ဟူတ့ၢ်လံတၢ်သးဝံၣ်ဖိသ့ၣ်တဖၣ်စံးဝဲဒၣ် ယွၤမၤစၢၤပှၤသ့ လၢတကၢ်သ့ၣ်တကၢ်ဝၣ်အတီၢ်ပူၤလီၤ. ယွၤမၤစၢၤပှၤသ့, အဃိဒီး ယွၤအတၢ်မၤလီၤလးသ့ၣ်တဖၣ်အဃိဒီး တလိၣ်လၢပကၢ်ဆီဃံကၢ်ထိၣ်ဃံလၢၤဘၣ်. မ့မ့ၢ်တခီ တလိၣ်ပကၢ်ထိၣ်ဃံကၢ်ဆီဃံလၢၤဘၣ်အဃိဒီး ကစၢ်ယွၤအိၣ်ဒီးပှၤပသ့ၣ်ညါစ့ၢ်ကီးန့ၣ်လီၤ. ထံကီၢ်ပဒိၣ်ခိၣ်နၢ် အပှၤမီၤစိရိၤသ့ၣ်တဖၣ် ကမၤဝဲဒၣ်ပှၤဒ်လဲၣ်ဒ်လဲၣ်နာ်သက့ဒီး ပဘၣ်သ့ၣ်ညါလၢကစၢ်ယွၤအကလုၢ်စ့ၢ်ကီးလၢထီၣ်ပှဲၤထီၣ်ဝဲဒၣ်စ့ၢ်ကီးန့ၣ်လီၤ. The Coming of the World Detectors အဝဲန့ၣ်အိၣ်ဖျဲၣ်ဝဲဒၣ်ဖဲလံာ်လီၣ်ဖျါအဆၢဒိၣ် 17 အဆၢဖိ 17 န့ၣ်စံးဝဲဒၣ်, အဂ့ၢ်ဒ်အံၤ, ယွၤဒၢနုာ်တၢ်လၢအဝဲသ့ၣ်အသး, ဒ်သိးအကမၤဖဲယွၤအသးဘၣ်ဆၣ်ဒီး မၤဒီးအသးတဖျၢၣ်ဃီ, ဒီးဟ့ၣ်လီၤအဘီအမုၢ်လၢတၢ်ဒူတၢ်ဃိၤ, တုၤလီၤလၢယွၤအတၢ်ကတိၤတဖၣ်လၢထီၣ်ပှဲၤထီၣ်လီၤ. အဝဲအံၤန့ၣ်မ့ၢ်ကစၢ်ယွၤအတၢ်စံးပာ်တ့ၢ်လၢ ပကဘၣ်ပလီၢ်ပသးလၢစိၤဆၢကတီၢ်ခဲအံၤလၢ ပမ့ၢ်ထံဖိကီၢ်ဖိသ့ၣ်တဖၣ် ပတၢ်လဲၤခီဖျိ ဒီးဟီၣ်ခိၣ်ဒီဘ့ၣ် ပထံၣ်ဘၣ်လၢ ဘၣ်ကွၢ်ဆၢၣ်မဲာ်ဒီး တၢ်လဲၤခီဖျိလၢတၢ်ဒုးတၢ်ယၤန့ၣ်န့ၣ် ပဃဲ ပထံၣ်ဘၣ်စ့ၢ်ကီးလၢတၢ်ကစီၣ်သ့ၣ်တဖၣ်အပူၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲလၢမ့ၢ်ပှၤမၤလိတၢ်ဖိသ့ၣ်တဖၣ် ပှၤကနုာ်လီၤတၢ်ဒိးစဲးသ့ၣ်တဖၣ်အဂီၢ်စ့ၢ်ကီးန့ၣ် ပဘၣ်ကျဲးစၢးမၤလိတၢ်လၢအဂ့ၤ ဒ်သိးမုၢ်တနံၤ ပကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပကမ့ၢ်ဝဲဒၣ် ထံကီၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် တၢ်အိၣ်ဖှိၣ်ခိၣ်နၢ် တၢ်ဘူၣ်တၢ်ဘါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖဲယဖးဘၣ်စ့ၢ်ကီး ပသရိာ်အပှၤဟ့ၣ်ကူၣ်တၢ် ပဖုသရၣ် Francis အဝဲမ့ၢ်ကွဲးလံာ်န့ၣ် ဟ့ၣ်လီၤဝဲဒၣ်ပှၤတဂၤတဘ့ၣ်တဂၤတဘ့ၣ် ဒ်န့ၣ်အသိး ပဖု James စ့ၢ်ကီးဟ့ၣ်လီၤပှၤဝဲဒၣ်လံာ်တၢ်ကတိၤဒိလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဖဲပဖးဘၣ် တၢ်လံာ်တၢ်ကွဲးသ့ၣ်တဖၣ်န့ၣ် ကဲထီၣ်ဝဲဒၣ်နီၢ်သးအတၢ်ဂံၢ်တၢ်ဘါ နီၢ်ခိအတၢ်ဂံၢ်တၢ်ဘါစ့ၢ်ကီးလၢပဂီၢ် ဒီးတၢ်ကွဲးလၢ ပဖု Francis ဟ့ၣ်လီၤဝဲဒၣ်ပှၤစ့ၢ်ကီးလၢလံာ်တၢ်ကွဲးန့ၣ် The Coming of Jesus Christ, The Second Coming of Jesus Christ and Signs of the End ကစၢ်ခရံာ်အတၢ်ခဲက့ၤလၢခံဒီး တၢ်ပနီၣ်တၢ်လီၤလးသ့ၣ်တဖၣ်န့ၣ်န့ၣ် ဖဲန့ၣ်စ့ၢ်ကီး ပဖးဒီးပထိၣ်သတြီၤလၢလံာ်စီဆှံအပူၤဒီး ပမၤန့ၢ်စ့ၢ်ကီး တၢ်ဂံၢ်တၢ်ဘါဒီးလီၤဂာ်ဒီးလံာ်စံးထီၣ်ပတြၢၤအယုၢ် 78 တယုၢ်အံၤ ဖဲပဖးအီၤဒီး ပန့ၢ်တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဃိဒီးအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်ဂ့ၢ်ခိၣ်တီဖိသၢဘီ ဒ်လာ်အံၤအသိးန့ၣ်လီၤ. တၢတဘီ Preparing with urgency ဘၣ်တၢ်ကတဲာ်ကတီၤပသးလၢအဆိအချ့ ခိးတၢ်ဆၢကတီၢ်တဂ့ၤ, ဃ့ၢ်တအိၣ်ကျီပာ်အတိၢ်, ကွါတအိၣ်ကျီပာ်အတိၢ်, မိၢ်ပၢ်အတၢ်ကတိၤ ဖံဖုမိၢ်ပၢ်အတၢ်ကတိၤစံးဝဲဒၣ် ဃ့ၢ်အကနၣ် ကွါအကနၣ်န့ၣ် ပပှ့ၤအီၤလၢအကျးသ့ဝဲဒၣ်, ဘၣ်ဆၣ်သနာ်က့ အတိၢ်အတိၢ်ဒ်တလိၣ်ပပှ့ၤအီၤဘၣ်, ပမၤဒၣ်ပတၢ်ကစၢ်ဒၣ် ပဝဲသ့စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 25 အဆၢဖိ 10 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်လၢအကူၣ်တၢ်သ့ယဲၢ်ဂၤ, အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသးလီၤတံၢ်လီၤဆဲး လၢကသဂၢၢ်ဝဲဒၣ်တလးမူးပိာ်ခွါလၢ တဘျီဝဲညါအံၤန့ၣ်န့ၣ် အဝဲသ့ၣ်တဖၣ် အိၣ်ဒီးတၢ်ကတဲာ်ကတီၤသးလီၤတံၢ်လီၤဆဲးလၢအဂၤယဲၢ်ဂၤဒ်ပတတဲအဂ့ၢ်လၢၤဘၣ်. လၢအဂၤယဲၢ်ဂၤအံၤန့ၣ်န့ၣ် မ့ၢ်ပှၤလၢအိၣ်ကတဲာ်ကတီၤသးလီၤတံၢ်လီၤဆဲးဒီး ကတဲာ်ကတီၤဝဲဒၣ်အမ့ၣ်အူဒၢအသိ တၢ်လိၣ်သ့ၣ်တဖၣ် စိၤဆၢကတီၢ်ခဲအံၤန့ၣ် ပတၢ်အိၣ်မူစ့ၢ်ကီးန့ၣ် ပဘၣ်ကတဲာ်ကတီၤပသးလၢတၢ်အါမံၤအါစ့စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ထံကီၢ်သ့ၣ်တဖၣ်ဒုးလိာ်ယၤလိာ်အသး ပသ့ၣ်ညါဘၣ်လၢတၢ်အပှ့ၤတၢ်အကလံၤထီၣ် ဒီးဒ်န့ၣ်အသိးလီၤဆီဒၣ်တၢ်သိလၢလ့ၣ်ပ့ၤဂီၤသ့ၣ်တဖၣ်ကဟးဝဲအဂီၢ်, သိလ့ၣ်သ့ၣ်တဖၣ်ကဟးဝဲအဂီၢ်န့ၣ်န့ၣ် ဘၣ်တၢ်မၤ လၢအဆၢကတီၢ်အဆၢကတီၢ်ဘၣ်တၢ်မၤအီၤ ဒ်လဲၣ်ဒ်လဲၣ်ဒ်န့ၣ်န့ၣ် ပသ့ၣ်ညါဘၣ်ပဝဲစ့ၢ်ကီးန့ၣ် အဃိဒီးပကဘၣ်အိၣ်ကတဲာ်ကတီၤပသးလၢ တၢ်ကိးမံၤဒဲးလၢတၢ်အီၣ်တၢ်အီ လၢတၢ်သူတၢ်စွဲတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ်ဆၢကတီၢ်ခဲအံၤဒုး သိ ပှၤကဘၣ်ပှ့ၤအီၤန့ၣ် ပှၤဘၣ်ရဲၣ်လီၤပှၤအသး မ့ၢ်တၢ်ကီတၢ်ခဲတၢ်လၢပဘၣ်လဲၤခီဖျိအီၤအဂီၢ်စ့ၢ်ကီးန့ၣ်လီၤ. အဃိဒီး ဒ်န့ၣ်အသိး ပှၤမၤလိတၢ်ဖိသ့ၣ်တဖၣ်လၢ ကနုာ်လီၤတၢ်ဒိးစဲးအဂီၢ်စ့ၢ်ကီး ဘၣ်အိၣ်ကတဲာ်ကတီၤသးလၢတၢ်အိၣ်ဆူၣ်အိၣ်ချ့, ပထံၣ်ဘၣ်လၢ ပှၤတနီၤနီၤမ့ၢ်ဒိးစဲးတၢ်ဒိးစဲးအဆၢကတီၢ်န့ၣ် အခိၣ်မူနၢ်မူ ဒီးအလံာ်ဟါမၢ်တၢ်ဟါမၢ်အိၣ်ဝဲဒၣ်စ့ၢ်ကီး, ဒ်န့ၣ်အသိး ပဝဲလၢ မ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ဒ်ပဘၣ်အိၣ်ကတဲာ်ကတီၤပသးလၢမုၢ်နံၤခံကတၢၢ်လၢ ပကဘၣ်လဲၤခီဖျိဝဲအံၤန့ၣ်န့ၣ် ပဘၣ်သ့ၣ်ညါလၢ ကစၢ်ယွၤအကလုၢ်ကထါ ဟဲဖျါထီၣ်ဝဲဒၣ်တဆီဘၣ်တဆီလၢပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လၢ ပကဘၣ်အိၣ်ဒီး တၢ်သးသန့ၤလၢအဂ့ၤ, watching with anticipation, ပကဘၣ်အိၣ်ခိးကွၢ်လၢ်အိၣ်ဒီးတၢ်သးသန့ၤလၢအဂ့ၤ, ပကဘၣ်အိၣ်ခိးကွၢ်လၢ်ပတၢ် ဘၣ်အိၣ်ခိးကွၢ်လၢ် တၢ်လၢတၢ်သးသန့ၤလၢအဂ့ၤ, ဒီးတုၤလၢ တၢ်အကတၢၢ်တစု, ဒီးပှၤမၤလိတၢ်ဖိသ့ၣ်တဖၣ်စ့ၢ်ကီး မ့ၢ်ဘၣ်ဒိးစဲးတၢ်ကဒိးစဲးဝဲဒၣ်တုၤအကတၢၢ်တစု, ကၢဒ်လၢၢ်ခိးဒ်လ့ၤအသိး, ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လၢပတၢ်အိၣ်မူပူၤန့ၣ် ပသမၢလီၤတအိၣ်ဘၣ်. ဒီးတၢ်နီၤဖးခံဘီတဘီစံးဝဲဒၣ် watching with patience, ပဘၣ်အိၣ်ခိးကွၢ်လၢ်တၢ်လၢတၢ်သးစူၤအပူၤ, တၢ်သူၣ်စူၤသးနွဲန့ၣ် မၤန့ၢ်ဘုဖီအပျီၢ်ထီ, ဖဲပထူစံာ် ဖဲပကူးဘု ဖဲပမၤတၢ်လၢတၢ်သူၣ်စူၤသးစူၤန့ၣ် ပဘၣ်သ့ၣ်ညါလၢ ပကမၤန့ၢ်ဝဲဒၣ်တၢ်အဆၢလၢအဂ့ၤအဘၣ်သ့ၣ်တဖၣ်, ဒီးပကမၤန့ၢ်ဘၣ်ဝဲဒၣ် တၢ်အါအါဂီၢ်ဂီၢ် စ့ၢ်ကီးန့ၣ်လီၤ. Watching with patience န့ၣ် စံးဝဲဒၣ် observing, waiting, or enduring a situation, person, or process without becoming angry, frustrated, or anxious, even when faced with delay, difficulties, or provocation. ပာ်ဖျါထီၣ်ဝဲဒၣ် တၢ်သူၣ်ဆူသးဆူန့ၣ် မ့ၢ်တၢ်မၤန့ၢ်မၤနၢၤ လၢတၢ်ဃၢသံဃၢဆူၣ်အပူၤမ့ၢ်ဂ့ၤ, လၢတၢ်သူၣ်ဒိၣ်သးဖျိးအပူၤမ့ၢ်ဂ့ၤ, လၢတၢ်သးဟးဂီၤအပူၤမ့ၢ်ဂ့ၤ, လၢတၢ်ဘၣ်ယိၣ်ဘၣ်ဘှီအပူၤမ့ၢ်ဂ့ၤ, ဒီးဖဲန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 5, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ကန့ၢ်ဘၣ်, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤစ့ၢ်ကီး ပဘၣ်အိၣ်ဒၣ်လၢတၢ်သူၣ်စူၤသးစူၤအပူၤစ့ၢ်ကီးန့ၣ်လီၤ. အန့ၣ်သတးဒီးကစၢ်ယွၤအကလုၢ်ကထါလၢကလၢထီၣ်ပှဲၤထီၣ်လၢပဂီၢ်, ဒီးစံးဝဲဒၣ်လၢ ပကမၤန့ၢ်ထံဧိၤကီၢ်ဧိၤန့ၣ်လီၤ. ထံဧိၤကီၢ်ဧိၤန့ၣ်မ့ၢ်ဒၣ် တၢ်မုာ်တၢ်ခုၣ်, တၢ်အီၣ်ကုၢ်အီပှဲၤ, တၢ်ဃူတၢ်ဖိး, အဒိၣ်ကတၢၢ်န့ၣ် တၢ်မၤလၤကပီၤယွၤ, တၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. နီၢ်ပၤမုၣ် Victoria အဝဲဒၣ်န့ၣ် စံးဝဲဒၣ်လၢ ယဆၢမုၢ်လၢ်လၢ ကစၢ်ခရံာ်ကဟဲက့ၤကဒါက့ၤ ဖဲယအိၣ်မူဒံးအဖၢမုၢ်, ဒီးယကပာ်လီၤဘၣ်ယခိၣ်ကျီၤလၢကစၢ်ခရံာ်အဂီၤထံးမဲာ်ညါစ့ၢ်ကီးန့ၣ်လီၤ. တၢ်သူၣ်, တၢ်အိၣ်ဒီးတၢ်ဝံသးစူၤ လၢတၢ်ဆီၣ်လီၤအသးအပူၤန့ၣ်န့ၣ် အကတၢၢ်န့ၣ် မ့ၢ်ဝဲဒၣ်တၢ်မၤနၢၤစ့ၢ်ကီးန့ၣ်လီၤ. ဒီးသၢဘီတဘီဒီးအကတၢၢ်တဘီန့ၣ် စံးဝဲဒၣ် signs of the end, တၢ်ပနီၣ်လၢခံကတၢၢ်န့ၣ် စံးဝဲဒၣ်စ့ၢ်ကီးပှၤ မိၢ်ပၢ်ဖံဖုအတၢ်ကတိၤဒိ စံးဝဲဒၣ် ထိၣ်ဒိၣ်အဒံၣ်ဒိၣ်, ထိၣ်ဆံးအဒံၣ်ဆံး, ပမ့ၢ်ကွၢ်လၢထိၣ်ဒိၣ်ထိၣ်တၤ, ထိၣ်လဲၤဝါ, ထိၣ်လီတး, ထိၣ်လံာ်ကြီကြး, ထိၣ်လံာ်ဖးဒိၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် အဒံၣ်ဒိၣ်ဝဲဒၣ်. မ့မ့ၢ်ထိၣ်ပှံၤဖိထိၣ်ဆါရး, ထိၣ်သဒီၣ်ဃ့ သ့ၣ်တဖၣ်န့ၣ်န့ၣ် အဒံၣ်ဆံးဝဲဒၣ်. ပာ်ဖျါထီၣ်ဝဲဒၣ်လၢပတၢ်အိၣ်မူအပူၤ ပမ့ၢ်ပှၤသ့ၣ်တဖၣ်လၢဒ်လဲၣ်တကလုာ်လဲၣ်. ဖဲန့ၣ်န့ၣ် လံာ်မးသဲပာ်ဖျါဝဲဒၣ်ဖဲ အဆၢဒိၣ် 25 ဒီးအဆၢဖိ 21 ဒီးအဆၢဖိ 23 န့ၣ် စံးဝဲဒၣ် ပာ်ဖျါထီၣ်ဝဲဒၣ်လၢ ပှၤတတၤလၢ်, ပှၤခံတၤလၢ်, ဒီးပှၤယဲၢ်တၤလၢ်သ့ၣ်တဖၣ်အဂ့ၢ်န့ၣ်လီၤ. ပှၤတတၤလၢ်အဂ့ၢ်ဒုး ပတဆိကမိၣ်အဂ့ၢ်လၢၤဘၣ်. ပှၤခံတၤလၢ် ဒီးပှၤယဲၢ်တၤလၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအကျဲးစၢးတၢ်, အိၣ်ဒီးတၢ်သူၣ်စူၤသးစူၤ, အဝဲသ့ၣ်တဖၣ်စ့ၢ်ကီး အိၣ်ဝဲဒၣ်ဒီးတၢ်ကတဲာ်ကတီၤသးလၢလၢပှဲၤပှဲၤ, ဒီးအဃိဒီး တုၤမ့ၢ်အကစၢ်ဟဲက့ၤဒီး ဖဲန့ၣ်န့ၣ် အဝဲဒၣ်န့ၣ် စံးဝဲဒၣ်အကစၢ်လၢ အဝဲသ့ၣ်တဖၣ်မၤအါထီၣ်ဝဲဒၣ် အတၤလၢ်သ့ၣ်တဖၣ်, အဂၤခံတၤလၢ် အဂၤယဲၢ်တၤလၢ်, ဒီးဖဲန့ၣ်အကစၢ်သူၣ်ခုသးခုဒီးစံးဝဲဒၣ်အီၤ, သုအိၣ်လၢတၢ်စှၤအဖီခိၣ်ဒီး သုကလုၢ်တီလံ, ယကပာ်သုလၢတၢ်အါအဖီခိၣ်လီၤ. ဒီးဖဲန့ၣ်အဝဲသ့ၣ်တဖၣ်န့ၣ် လဲၤနုာ်ဘၣ်ဝဲဆူကစၢ်အတၢ်သူၣ်ခုသးခုအပူၤစ့ၢ်ကီးန့ၣ်လီၤ. ပဝဲပှၤမၤလိတၢ်ဖိသ့ၣ်တဖၣ် မ့ၢ်ပဖးတ့ၢ်လံလံာ်, ပဖးတ့ၢ်လံလံာ်ဆံးအါလဲၣ်, ပကျဲးစၢးတ့ၢ်လံလံာ်ဆံးအါလဲၣ်, တုၤမ့ၢ်တၢ်သံကွၢ်သံဒိးမ့ၢ်ဟဲဒီး ပကအိၣ်ဒီးတၢ်ပာ်သူၣ်ပာ်သးလၢအဂၢၢ်အကျၢၤ, ပကအိၣ်ဒီးတၢ်ဆိကမိၣ်လီၤတံၢ်လီၤဆဲး, ပသုတမၤပသးချ့ချ့ချီချီဒီး ကွၢ်ကမူကွၢ်ကမၣ်တၢ်သ့ၣ်တဖၣ်တဂ့ၤ, ပကဘၣ်ပာ်ပသးဂၢၢ်ဂၢၢ်ဖိ, လၢပကပာ်ပသးဂၢၢ်ဂၢၢ်အဂီၢ်န့ၣ် ပှၤထုကဖၣ်တ့ၢ်လံ. ဒ်န့ၣ်အသိး ပဝဲလိၣ်စ့ၢ်ကီးလၢပဝဲသ့ၣ်တဖၣ်လၢပကဘၣ်ကျဲးစၢးတၢ်ဒီး ပကမၤန့ၢ်မၤနၢၤတၢ်လၢပတၢ်အိၣ်မူအပူၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး လၢအပူၤကွံာ်န့ၣ် ပဖးတ့ၢ်လံလံာ်ဆံးအါလဲၣ်, ပမၤတ့ၢ်, ပမၤလ့ၤ တၢ်မၤလိမၤလ့ၤသ့ၣ်တဖၣ် ပမၤတ့ၢ်လံဆံးအါလဲၣ်စ့ၢ်ကီး အိၣ်သူၣ်လီၤဝဲဒၣ်အသးစ့ၢ်ကီးအသိး, လၢခံစ့ၢ်ကီးအိၣ်သူၣ်လီၤဝဲဒၣ်အသးစ့ၢ်ကီးလၢ ကစၢ်ယွၤကမၤတၢ်လီၤလးလၢပဝဲနၤယၤသ့ၣ်တဖၣ်အဂီၢ်န့ၣ် ပသမၢလီၤတဘၣ်. ဒ်န့ၣ်အသိး လၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး ပဘၣ်သ့ၣ်ညါလၢ ပတၢ်နာ်ဂၢၢ်ကျၢၤတ့ၢ်လံဆံးအါလဲၣ်, ပအိၣ်မူဂၢၢ်ကျၢၤတ့ၢ်လံဆံးအါလဲၣ်, ပအိၣ်ကတဲာ်ကတီၤပသးတ့ၢ်လံဆံးအါလဲၣ်န့ၣ်န့ၣ် တၢ်အဆၢန့ၣ် ဟဲဖျါထီၣ်ဒၣ် တဘျီတခီၣ်န့ၣ် သတူၢ်ကလာ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးပဘၣ်ပာ်သူၣ်ပာ်သးစ့ၢ်ကီးလၢ ဆၢကတီၢ်ခဲအံၤ ပတၢ်အိၣ်မူန့ၣ် လီၤဂာ်ဒီးစ့ၢ်ကီးမုၢ်နံၤခံကတၢၢ်စ့ၢ်ကီး ပသမၢလီၤတဘၣ်. Signs of the end န့ၣ်စံးဝဲဒၣ် signify the conclusion of the current era and the approach of divine judgment or a new age. မ့ၢ်ဝဲဒၣ် တၢ်ပနီၣ်လၢခံကတၢၢ်န့ၣ်မ့ၢ်ဝဲဒၣ် ပာ်ဖျါထီၣ်ဝဲဒၣ်မုၢ်စံၣ်ညီၣ်အနံၣ်လၢခံကတၢၢ်အနံၤ လၢခဲအံၤပစိၤမ့ၢ်ဂ့ၤ, လၢအပူၤကွံာ်အစိၤမ့ၢ်ဂ့ၤ, ဒီးအစိၤလၢကဟဲသ့ၣ်တဖၣ် အကတၢၢ်န့ၣ် တၢ်အစၢသ့ၣ်တဖၣ်န့ၣ်န့ၣ် ကအိၣ်ဖျါထီၣ်တ့ၢ်လံ, အိၣ်ဖျါထီၣ်တ့ၢ်လံဝဲဒ်ဒီး ကအိၣ်ဖျါထီၣ်တ့ၢ်လံဝဲ ဂၢၢ်ဂၢၢ်ကျၢၤကျၢၤ လၢပဂီၢ်စ့ၢ်ကီးန့ၣ်လီၤ. အိၣ်နဲဆိနဲလၢနကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူခိၣ်သလုးလီၤ. ပဘၣ်ပာ်သူၣ်ပာ်သး ပဘၣ်အိၣ်ဆိးဒ်ကစၢ်ယွၤအကလုၢ်ကထါသိၣ်လိဝဲဒၣ်ပှၤစ့ၢ်ကီး ဒ်တနံၣ်အံၤပကိးတၢ်တိာ်ထူစ့ဝဲဒၣ် မၤစီဆှံလီၤသုသးတက့ၢ်. ဒီးကစၢ်ယွၤကမၤတၢ်လီၤလးလၢပကျါ ခဲဂီၤခိၣ်န့ၣ် ပသမၢလီၤတအိၣ်ဘၣ်. ပဘၣ်လဲၤခီဖျိတၢ်ဘၣ်ယိၣ်ဘၣ်ဘှီနာ်သက့ဒီး ပဘၣ်သ့ၣ်ညါလၢကစၢ်ယွၤပာ်မူတ့ၢ်လံပှၤလံ, ကစၢ်ယွၤလဲၤခီဖျိတ့ၢ်လံပှၤလံ, ဖဲတၢ်ကိၢ်တၢ်ဂီၤ ဖဲတၢ်ကီတၢ်ခဲဟဲပၢၢ်ထီၣ်ဝဲဒၣ်လၢ သိအပှ့ၤထီၣ်ကလံၤထီၣ်စ့ၢ်ကီးန့ၣ် တၢ်ဆိကမိၣ်ဟဲနုာ်လီၤလၢယသးပူၤ, ဝဲပအိၣ်လၢ ပသံၣ်ကၠိသဒါအလီၢ်လံၤလၢ ပသံၣ်တိၢ်လီၢ်လံၤလၢန့ၣ်တခီန့ၣ် ပကဘၣ်ဟဲသိၣ်လိဝဲဒၣ် သီတူာ်တၢ်သိၣ်လိ ကိးမုၢ်နံၤဒဲး ဖဲကီၢ်တၢ်အိၣ်ဖှိၣ်ဖးဒိၣ်ဝံၤဝဲ ပကစးထီၣ်တၢ်သိၣ်လိလီၤ. ပကဟဲန့ၣ်န့ၣ် ပကဘၣ်ဟဲလၢစိာ်ကနါ မးကနါန့ၣ်န့ၣ် ပတသ့ၣ်ညါလီၤတံၢ်, ယဲယဆိကမိၣ်ဒၣ်လၢ ပှၤကဃ့န့ၢ်ဒၣ်လၢလ့ၣ်ပ့ၢ်ဂီၤအနီၣ်ဂံၢ်လၢတၢတဖျၢၣ်လီၤ. ဘၣ်ဆၣ် ပဟဲကတိၤတၢ်လၢ ပသရၣ်ဒိၣ်မး အဝဲတဲပျးဝဲ ပှၤဟံးန့ၢ်လၢအလီၢ်ခံတဖျၢၣ်, ယဲဒီးယဃဲ ယလ့ၣ်ပ့ၢ်ဂီၤတခိၣ်န့ၣ်န့ၣ် အနီၣ်ဂံၢ်မ့ၢ်အိၣ်န့ၢ်ယၤလၢမးကနါတဖျၢၣ် စိာ်ကနါတဖျၢၣ်ဒီး ယကမၤကဒံကဒါ န့ၣ်ထိၣ်ဒံၣ်ဒံၣ်ဆီဒံၣ်မဲာ်တဲးလဲးအဒံၣ်သ့ၣ်တဖၣ်လၢ ယကပျးအီၤနီၣ်ဂံၢ်လၢတၢတဖျၢၣ်, ပှၤမ့ၢ်တဲယၤလၢခံတသီန့ၣ် ယကပျးအီၤနီၣ်ဂံၢ်လၢအလီၢ်ခံတဖျၢၣ်, စိာ်ကနါမးကနါ ယသးပျးအီၤဒ်န့ၣ်, ဘၣ်ဆၣ်သနာ်က့ဒီးတမ့ၢ်ဒ်န့ၣ်ဘၣ်. အဃိဒီးပတၢ်လဲၤခီဖျိ ဘၣ်ဆၣ်သနာ်က့ဒီးယနာ်စ့ၢ်ကီးလၢ ပှၤဂီၢ်မုၢ်စ့ၢ်ကီး အဝဲသ့ၣ်တဖၣ်စ့ၢ်ကီး ကဆိကမိၣ်စ့ၢ်ကီးလၢ တၢ်လဲၤခီဖျိဒ်သိးအံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပဘၣ်နာ်လၢကစၢ်ယွၤဆှၢခီဖျိတ့ၢ်လံပှၤလံ, ကစၢ်ယွၤကဆှၢခီဖျိတ့ၢ်လံပှၤဒံးခါဆူညါန့ၣ် ပသမၢလီၤတအိၣ်ဘၣ်. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်တမံၤဂ့ၤတမံၤဂ့ၤန့ၣ် ပဘၣ်သ့ၣ်ညါလၢ ပဘၣ်ဃုထံၣ်က့ၤတၢ်လၢအကပီၤတကပၤ, ပဘၣ်ဃုထံၣ်က့ၤတၢ်အဂ့ၤသ့ၣ်တဖၣ်, ဒီးပကဘၣ်သ့စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. တၢ်ကတိၤလၢခံ, လံာ်တၢ်ကတိၤဒိအဆၢဒိၣ် 29 အဆၢဖိ 2, တုၤပှၤတီပှၤလိၤအါထီၣ်ဒီး ပှၤဂီၢ်မုၢ်သူၣ်ခုသးခုလီၤ. မ့မ့ၢ်တုၤပှၤအၢတဂၤပၢတၢ်ဒီး ပှၤဂီၢ်မုၢ်သူၣ်အုးသးအုးလီၤ. ထံအါထံနၢ မ့ၢ်အါမ့ၢ်နၢ ထံမ့ၢ်အါ မ့ၢ်လီၤသံး, မ့ၢ်အါ ထံလီၤသံး, ပသ့ၣ်ညါစ့ၢ်ကီးန့ၣ်လီၤ. ပဆၢမုၢ်လၢ်လၢ ပဝဲကိးဒံနီၢ်ဂၤဒဲး ပကမ့ၢ်ကစၢ်ယွၤအပှၤဃုထၢသ့ၣ်တဖၣ်လၢအိၣ်ဒီး ကစၢ်ယွၤအကလုၢ်ကထါ, ကစၢ်ယွၤသးမုၢ်စီဆှံကလဲၤဃုာ်တၢ်ဒီးအီၤ, ဒီးကအိၣ်ဒီးတၢ်ရ့ဒီးကစၢ်ယွၤ တၢ်ဘူၣ်ထီၣ်ဘါထီၣ်ယွၤ အါထီၣ်ဒိၣ်ထီၣ်န့ၢ်ဒံးအလီၢ်, ဒ်န့ၣ်အသိး ပှၤမၤလိတၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် ပဆၢမုၢ်လၢ်လၢအဝဲသ့ၣ်တဖၣ်ကဖျိထီၣ်ဘၣ်ဝဲဒီးကကဲထီၣ်ဝဲဒၣ်ခိၣ်နၢ် လုၢ်ဒိၣ်ပှ့ၤဒိၣ်လၢထံကီၢ်အဂီၢ်, လၢတၢ်အိၣ်ဖှိၣ်အဂီၢ်, လၢတၢ်ဘူၣ်တၢ်ဘါအဂီၢ်, လၢဟံၣ်ဖိဃီဖိ ကကဲဘျုးကဲဖှိၣ်လၢဟံၣ်ဖိဃီဖိအဂီၢ်, ဒီးကမၤသူၣ်ခုသးခုဘၣ် ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. More holy word, more wisdom, more prayer to God, more power, more praise to God, more conquer. မ်ပကအိၣ်ကတဲာ်ကတီၤပသး, အိၣ်ခိးဆူသး, အိၣ်ဒီးတၢ်မၤနၢၤ, ဒီးတိၢ်န့ၢ်ယွၤအကလုၢ်ကထါ, ဒ်မိၢ်ပၢ်ဖံဖုသရၣ်သမါသ့ၣ်တဖၣ်အိၣ်မူန့ၢ်ကျဲ သိၣ်လိဝဲဒၣ်ပှၤအသိးတက့ၢ်. အဝဲမၤစၢၤပှၤသ့န့ၣ်လီၤ. ယွၤမၤစၢၤပှၤသ့န့ၣ်လီၤ. ဒ်စီၤအၤစးသိၣ်လိဝဲဒၣ် အဖိတဖၣ်ဒီးနၤယၤပဝဲသ့ၣ်တဖၣ်အသိး, မ်ပကစံးထီၣ်ပတြၢၤကစၢ်ယွၤဒိၣ်ဒိၣ်အါအါ, လၢကစၢ်ယွၤမၤတ့ၢ်လံတၢ်လီၤလး, ဒီးကမၤစၢၤပှၤဒံးဆူညါလၢယွၤမၤစၢၤပှၤသ့အဃိ, ဒီးလၢပကဘၣ်နာ်ကစၢ်ယွၤလၢယွၤမ့ၢ်ကစၢ်တဖၣ်အကစၢ်, စီၤပၤတဖၣ်အစီၤပၤအသိးစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်န့ၣ်တက့ၢ်. ဒ်တၢ်ကစီၣ်ဟဲဝဲဒၣ်အသိး, ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်ယွၤလၢခိၣ်သၣ်ဘျုးသရိာ်, တၢ်သးဝံၣ်လၢအမ့ၢ်ဝဲဒၣ် ကိးအီၤလၢကစၢ်, ကိးအီၤလၢသုကစၢ်, ပကကိးစံးထီၣ်ပတြၢၤကစၢ်ယွၤ လၢအမ့ၢ်ကစၢ်လၢအမ့ၢ်အတီ, ကစၢ်လၢအစီဆှံ, ကစၢ်လၢအမ့ၢ်တၢ်လီၤလး, ကစၢ်လၢဆိၣ်ဂ့ၤပှၤ, ကဆိၣ်ဂ့ၤတ့ၢ်လံပှၤ ဒီးကဆိၣ်ဂ့ၤပှၤ, ဒီးကမၤစၢၤတ့ၢ်လံပှၤ ဒီးကမၤစၢၤဒံးပှၤခါဆူညါလၢပတၢ်အိၣ်မူအပူၤန့ၣ်တက့ၢ်. အသိးန့ၣ် ပကွဲမုာ်ဘၣ်ယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢပကသးဝံၣ်စံးထီၣ်ပတြၢၤကစၢ်ယွၤလၢ တၢ်သူၣ်ပိၢ်သးဝး, တၢ်သူၣ်ခုသးခု, တၢ်အဲၣ်တၢ်ကွံ, တၢ်ဃူတၢ်ဖိး လၢသူၣ်တဖျၢၣ်ဃီသးတဖျၢၣ်ဃီန့ၣ် မ့ၢ်နီၢ်မ့ၢ်တၢ်ကွဲမုာ်စ့ၢ်ကီးန့ၣ်လီၤ. လံာ်နီၢ်လီၤသ့ၣ်တဖၣ်အိၣ်စ့ၢ်ကီးဖဲတၢ်မဲာ်ညါဖဲအံၤစ့ၢ်ကီးန့ၣ်လီၤ. တၢ်ဘျုး